စံးဘျုးကစၢ်ယွၤလီၤ. မ့ၢ်ယွၤအဘျုးအဖှိၣ်အသးတတူၢ်ဘၣ်သးဒီး တတူၢ်ဘၣ်ဆူတၢ်ဟးဂူာ်ဟးဂီၤဘၣ်. အဘျုးအဖှိၣ်သီအိၣ်လၢပဂီၢ်ကိးဂီၤဒဲးလီၤ. မၤတီအကလုၢ်လီၤတံၢ်လီၤဆဲးလီၤ. အလီၢ်အိၣ်လၢပဘၣ်စံးဘျုးကစၢ်ယွၤလီၤ. ကစၢ်ဆှၢတ့ၢ်ပတၢ်အိၣ်မူပတၢ်လဲၤခီဖျိလီၤ. ကစၢ်ယွၤဟ့ၣ်ပှၤတၢ်မူအသါန့ၣ်ဟ့ၣ်ကလီပှၤလီၤ. လၢပကအိၣ်ဒီးတၢ်စံးဘျုးမၤလၤကပီၤကစၢ်ယွၤလီၤ. ကစၢ်ဟ့ၣ်ပှၤတၢ်မူအသါအဆၢကတီၢ်န့ၣ် ပမ့ၢ်သူအီၤလၢတၢ်ကလီကလီဒီး ကမ့ၢ်တမ့ၢ်တၢ်ကဲဘျုးလၢပဂီၢ်ဘၣ်. ကစၢ်ဟ့ၣ်ပှၤတၢ်မူအသါ, ဟ့ၣ်ပှၤတၢ်မူအသါလၢကလီကလီအဆၢကတီၢ်န့ၣ် ပကဘၣ်အိၣ်မူမၤလၤကပီၤအီၤ, စံးဘျုးအီၤ, ဒီးဟံးန့ၢ်သကိးသးတၢ်ဂံၢ်တၢ်ဘါလၢပတၢ်လဲၤတၢ်ဆူညါန့ၣ်လီၤ. တနံၤညါအံၤ လံာ်စီဆှံလီၤဆီလီၤ. မ့ၢ်ဒၣ်ကစၢ်ယ့ၣ်ၡူးခရံာ်ပာ်လီၤတၢ်ကတိၤဒိလီၤ. လံာ်မးသဲအဆၢဒိၣ် 13, 24 တုၤလၢ 30 န့ၣ် မ့ၢ်ဝဲဒၣ်ကစၢ်ခရံာ်ကတိၤဒိတၢ် ဘၣ်ဃးဒီးပှၤဖှံတၢ်ချံလၢအဂ့ၤတဂၤလီၤ. ပှၤဖှံတၢ်ချံလၢအဂ့ၤတဂၤလီၤ. ပှၤဖှံတၢ်ချံလၢအဂ့ၤတဂၤန့ၣ် လဲၤဖှံလီၤဝဲဒၣ်တၢ်ချံလၢအဂ့ၤလီၤ. လၢမုၢ်နၤန့ၣ် တဲဝဲဒၣ်တၢ်ဒုၣ်ဒါတဂၤလဲၤဖှံလီၤဝဲဒၣ်နီၢ်စံစၢ်လီၤ. ဒီးဖဲတၢ်ချံလၢအဂ့ၤဟဲမဲထီၣ်န့ၣ် နီၢ်စံစၢ်ဟဲမဲထီၣ်စ့ၢ်ကီးလီၤ. ဒီးတဲဝဲဒၣ်အခ့အပှၤတဂၤန့ၣ် ကမၢကမၣ်, ဖဲအထံၣ်ဝဲဒၣ် တၢ်ချံလၢအဂ့ၤဟဲမဲထီၣ် ဒ်န့ၣ်အသိးနီၢ်စံစၢ်ဟဲမဲထီၣ်န့ၣ် က့ၤသံကွၢ်ကစၢ်, ကစၢ်ဧၢ, နဖှံလီၤတၢ်ချံလၢအဂ့ၤတမ့ၢ်ဘၣ်. ဘၣ်မနုၤအဃိနီၢ်စံစၢ်ဟဲမဲထီၣ်ပူၤစ့ၢ်ကီးလဲၣ်. ဒီးအကစၢ်တဲဘၣ်အီၤ မ့ၢ်ဝဲဒၣ်တၢ်ဒုၣ်ဒါတဂၤဟဲဖှံလီၤဝဲလီၤ. ဒီးဖဲန့ၣ်အကုၢ်အပှၤသံကွၢ်အီၤ မ့ၢ်ပကဘၣ်လဲၤထဲးထီၣ်က့ၤဘၣ်, ပကဘၣ်လဲၤထဲးထီၣ်ကွံာ်နီၢ်စံစၢ်. ဒီးတဲဝဲဒၣ် တလိၣ်ဘၣ်, ကဒိၣ်ထီၣ်တၢ်ဝဲတပူၤဃီ, သုမ့ၢ်လဲၤထဲးထီၣ်ကွံာ်နီၢ်စံစၢ်အဆၢကတီၢ်န့ၣ် ဘၣ်သ့ၣ်သ့ၣ်သုကထဲးထီၣ်ကွံာ်ဘၣ်ဃုာ်ဖုၣ်ဘု တၢ်ချံလၢအဂ့ၤသ့ၣ်တဖၣ်စ့ၢ်ကီးန့ၣ်လီၤ. ကဒိၣ်ဒၣ်ဝဲ, ကဒိၣ်ထီၣ်ဒၣ်ဝဲ, တုၤအကတီၢ်ဘၣ်ဒီး, တုၤယစံးဘၣ်သု, ထၢဖှိၣ်နီၢ်စံစၢ် ဒီးဃ့ကဒိၣ်အီၤ, ဒီးကွံာ်လီၤလၢမ့ၣ်အူပူၤတက့ၢ်. မ့မ့ၢ်တၢ်ချံလၢအဂ့ၤ လၢအမ့ၢ်ဘုကဒိၣ်န့ၣ်, ထၢလီၤလၢယဘုဖီပူၤတက့ၢ်. အဝဲအံၤမ့ၢ် ကစၢ်ယ့ၣ်ၡူးခရံာ်ကတိၤဒိတၢ်လၢပှၤဖှံတၢ်ချံလၢအဂ့ၤတဂၤလီၤ. အဃိသတးဒီးတၢ်ဂ့ၢ်မိၢ်ပှၢ်လၢတနံၤညါအံၤလၢပကမၤလိသကိးန့ၣ်, မ့ၢ်နီၢ်စံစၢ်လၢဟဲမဲထီၣ်လၢနသးသမူအစံာ်ပျီပူၤလီၤ. နီၢ်စံစၢ်လၢဟဲမဲထီၣ်လၢနသးသမူအစံာ်ပျီပူၤလီၤ. နဖှံတၢ်ချံလၢအဂ့ၤလီၤ. ဘၣ်ဆၣ်န့ၣ်က့ဒီး နမ့ၢ်ထံၣ်န့ၢ်နီၢ်စံစၢ်ဟဲမဲထီၣ်ဒီး ကမၢကမၣ်တဂ့ၤ. နမၤတၢ်အဂ့ၤလီၤ. နယူးယီၣ်ယွၤ, နပျံၤယွၤ, နမၤစၢၤမၤဂ့ၤတၢ်လီၤ. ဒ်ပှၤဖှံတၢ်တဂၤအသိးန့ၣ် နဖှံတၢ်ချံလၢအဂ့ၤလီၤ. နမၤတၢ်ဂ့ၤလီၤ. ဘၣ်ဆၣ်န့ၣ်က့ဒီး ဖဲနီၢ်စံစၢ်ဟဲမဲထီၣ်ဃုာ်လၢတၢ်ချံလၢအဂ့ၤအကျါန့ၣ် တဘၣ်ကမၢကမၣ်တဂ့ၤ. အဂ့ၢ်ဒ်လဲၣ်, ပှၤအါဂၤလဲၤခီဖျိတ့ၢ်ဝဲလၢအသးသမူပူၤ, လၢနီၢ်စံစၢ်ဟဲမဲထီၣ်ဒီးမၤတံာ်တာ်အီၤန့ၣ်လီၤ. အဃိသတးဒီးတၢ်တမံၤလၢပကမၤလိသကိးန့ၣ်, နီၢ်စံစၢ်လၢဟဲမဲထီၣ်လၢနဟံၣ်ဖိဃီဖိအပူၤလီၤ. နီၢ်စံစၢ်လၢဟဲမဲထီၣ်လၢနဟံၣ်ဖိဃီဖိအပူၤလီၤ. လံာ်တၢ်ကတိၤဒိအဆၢဒိၣ် 22 အဆၢဖိ 6 တဲဝဲဒၣ်, ဆှၢဖိဒံဖိသၣ်လၢကျဲအိၣ်ပူၤတက့ၢ်, တုၤအသးပှၢ်ဒီးတဟးဖးဒီးအီၤဘၣ်. ပဝဲပကဲမိၢ်ပၢ်, ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, ပဆှၢပဖိလၢကျဲလၢအဘၣ်လီၤ. ဒ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီသိၣ်လိပှၤန့ၣ် ပဆှၢလၢသရိာ်စိမိၤလီၤ. ဘၣ်ဆၣ်နာ်က့ဒီး တဘျီတခီၣ်အကျဲတဘၣ်ဘၣ်. ယဖိသ့ၣ်တဖၣ် ယဆှၢလၢကျဲလၢအဘၣ်လီၤ, ယသိၣ်လၢကျဲလၢအဘၣ်လီၤ. ဘၣ်မနုၤအကျဲကမၣ်လဲၣ်, ဘၣ်မနုၤအနာ်က့ၤလဲၣ်, ယနၢ်ပၢၢ်ဘၣ်. မိၢ်ပၢ်အါဒံအါဂၤဘၣ်ကွၢ်ဆၢၣ်မဲာ်, လီၤဆီဒၣ်တၢ်မိၢ်ပၢ်လၢဟဲအိၣ်ဖဲအံၤသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ဒ်န့ၣ်သ့ၣ်တဖၣ်အါမးလီၤ. ဒ်န့ၣ်အသိးလီၤ, နီၢ်ဒီမါဝၤခံဂၤတၢ်ဘၣ်ဂံၢ်အိၣ်ဒီးအိၣ်ထီၣ်လီၤ. တၢ်ကတိၤအါအိၣ်ထီၣ်ဝဲလီၤ. နိၣ်ဆိကမိၣ်လၢနသးကံၢ်ပူၤ ဘၣ်မနုၤတၢ်သ့ၣ်တဖၣ်အံၤမၤသးဒီးယၤလဲၣ်. ယဖိအကျဲကမၣ်လီၤ. ယမါဒီးယၤစ့ၢ်ကီးတၢ်မၤဂ့ၤအိၣ်အိၣ်လီၤ. တၢ်သ့ၣ်တဖၣ်အံၤကီဒိၣ်မးလၢယကလဲၤခီဖျိအီၤလီၤ. သ့ၣ်ညါလၢတၢ်ဝဲအံၤန့ၣ် နီၢ်စံစၢ်ဟဲမဲထီၣ်လၢနသးသမူအစံာ်ပျီပူၤတက့ၢ်. တမ့ၢ်ထဲနၤတဂၤဘၣ်, တမ့ၢ်ထဲယၤတဂၤဘၣ်. ပဝဲကိးဂၤဒဲးန့ၣ် အိၣ်ဒီးနီၢ်စံစၢ်လၢဟဲမဲထီၣ်ဒီးမၤတံာ်တာ်ပှၤန့ၣ်လီၤ. ဘၣ်ဆၣ်ဒီးသ့ၣ်ညါလၢနီၢ်စံစၢ်ဝဲအံၤန့ၣ် မၤဟးဂီၤနၤတန့ၢ်ဘၣ်. သ့ၣ်ညါလၢနဒုၣ်နဒါဝဲအံၤန့ၣ် မၤဟးဂီၤနၤတန့ၢ်ဘၣ်. လၢတၢ်ဂ့ၢ်တမံၤအံၤအဃိ, ကစၢ်ယွၤအတၢ်တိာ်ပာ်လၢနဂီၢ်မ့ၢ်ဟးဂီၤဒီး, တမ့ၢ်ကစၢ်ယွၤကဟ့ၣ်အခွဲးလၢနီၢ်စံစၢ်ကဟဲမဲထီၣ်လၢနသးသမူအစံာ်ပျီပူၤဘၣ်. ဘၣ်ဆၣ်နာ်က့ဒီး ကစၢ်ယွၤဟ့ၣ်နၤတၢ်လဲၤခီဖျိလၢ နကဟံးန့ၢ်သးတၢ်ဂံၢ်တၢ်ဘါလၢနကလဲၤတၢ်ခါဆူညါအဂီၢ်န့ၣ်လီၤ. ပကသ့ၣ်နီၣ်ထီၣ်စီၤယိၤဘး, အဝဲဖှံတၢ်စ့လၢအဂ့ၤလီၤ. ဘၣ်ဆၣ်န့ၣ်ဒီး အဝဲဘၣ်ကွၢ်ဆၢၣ်မဲာ်ဒီးနီၢ်ဆံးစၢ်ဟဲမဲထီၣ် ဒီးမၤတံာ်တာ်အီၤစ့ၢ်ကီးန့ၣ်လီၤ. အဖိမုၣ်ဖိခွါသံဒီး တၢ်ထူးတၢ်တီၤသ့ၣ်တဖၣ်လီၤမၢ်လီၤ. တၢ်ဖိတၢ်လံၤသ့ၣ်တဖၣ်ဘၣ်တၢ်ဟဲအုၣ်န့ၢ်အီၤလီၤ. အပှၤသ့ၣ်တဖၣ်, အကုၢ်အပှၤသ့ၣ်တဖၣ် ဘၣ်တၢ်ဟဲအုၣ်န့ၢ်မၤသံကွံာ်အီၤလီၤ. အဝဲအံၤမ့ၢ်နီၢ်ဆံးစၢ်လၢဟဲမဲထီၣ်လၢစီၤယိၤဘး အသးသမူအစံာ်ပျီပူၤလၢ အဟံၣ်ဖိဃီဖိအပူၤလၢဘၣ်ကွၢ်ဆၢၣ်မဲာ်လဲၤခီဖျိဝဲဒၣ်န့ၣ်လီၤ. ဒ်န့ၣ်အသိးလီၤ, အမါဒီးအီၤန့ၣ် တၢ်ဘၣ်ဂ့ၢ်အိၣ်ထီၣ်လီၤ. ဖဲအဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ဆူးတၢ်ဆါနးနးကလုာ်ကလုာ်န့ၣ် အမါစံးဘၣ်အီၤ, နဟံးဃာ်ဒ်နသးအလၢအပှဲၤဧါ, ဆိၣ်နယွၤဒီးသံတက့ၢ်. အဝဲအံၤမ့ၢ်နီၢ်ဆံးစၢ်လၢဟဲမဲထီၣ် ဒီးမၤတံာ်တာ်, မၤသဘံၣ်သဘုၣ်ဝဲဒၣ်ပှၤပိာ်မုၣ်ခံဂၤအံၤ ပမ့ၢ်တပာ်သူၣ်ပာ်သးလၢအဂ့ၤန့ၣ် တၢ်ဂ့ၢ်ကီကအိၣ်ထီၣ်ဝဲဒၣ်န့ၣ်လီၤ. ဒ်န့ၣ်အသိးလီၤ, အသကိးလၢအအဲၣ်ဝဲတဂၤလၢအမ့ၢ်ဝဲဒၣ်ပှၤတ့မၢ်ကိစီၤအလံၤဖးစးစံးဘၣ်အီၤ, ဒ်ယထံၣ်တၢ်အသိးန့ၣ် ပှၤလၢအထဲးတၢ်အၢဒီးဖှံလီၤတၢ်မၤကူၣ်မၤဂီၤန့ၣ် ကူၣ်တၢ်တမံၤစ့ၢ်ကီးန့ၣ်လီၤ. အသကိးဟဲဒီးစံးဘၣ်အီၤဒ်လဲၣ်, ခီဖျိလၢနမၤတၢ်အၢအဃိသတးဒီးနထံၣ်ဘၣ်တၢ်အၢလီၤ. ကစၢ်ယွၤအုၣ်အသးလၢစီၤယိၤဘးအဂ့ၢ်လီၤ. မ့ၢ်ပှၤတဂၤလၢအတီအလိၤလီၤ. တဖှံတၢ်အၢအချံဘၣ်. ဘၣ်ဆၣ်သနာ်က့ဒီး လၢအဖှံတၢ်ဂ့ၢ်အချံအကျါန့ၣ် နီၢ်ဆံးစၢ်ဟဲမဲထီၣ်ဒီးမၤတံာ်တာ်အီၤစ့ၢ်ကီးန့ၣ်လီၤ. လၢတၢ်န့ၣ်အဃိသတးဒီး လၢတၢ်ကိၢ်တၢ်ဂီၤအကတီၢ်န့ၣ် ပာ်နသးမုာ်မုာ်တက့ၢ်. ပာ်အီၤဒ်အမ့ၢ်နီၢ်ဆံးစၢ်ဟဲမဲထီၣ်လၢနစံာ်ပျီပူၤတက့ၢ်. ယကူအီၤအလီၢ်တအိၣ်ဘၣ်, ယတဖှံအီၤစ့ၢ်ကီးဘၣ်. ကစၢ်ယွၤကကွၢ်ကျဲၤန့ၢ်တၢ်လၢယဂီၢ်လီၤ. စီၤယိၤဘးဖှံတၢ်ချံလၢအဂ့ၤလီၤ. ဘၣ်ဆၣ်သနာ်က့ဒီးနီၢ်ဆံးစၢ်ဟဲမဲထီၣ်လၢအတၢ်ဘၣ်ကွၢ်ဆၢၣ်မဲာ်အပူၤစ့ၢ်ကီးန့ၣ်လီၤ. တၢ်လၢပကဘၣ်ပာ်သူၣ်ပာ်သးတမံၤန့ၣ် ပကဘၣ်ပာ်သူၣ်ပာ်သးတမံၤန့ၣ်, နီၢ်ဆံးစၢ်လၢဟဲမဲထီၣ်န့ၣ် ပသုတထုးကွံာ်အီၤလၢ ပဂံၢ်ပဘါ ဒီးပတၢ်ကူၣ်တၢ်ဆးဒၣ်ဝဲတဂ့ၤ, ပမၤအီၤတန့ၢ်ဘၣ်. ဆၢကတီၢ်ဝဲအံၤ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ခီဖျိလၢအတၢ်ဘၣ်ကွၢ်ဆၢၣ်မဲာ် ဒီးဆဲးတဲာ်ဝဲ ဒီးထဲးထီၣ်ကွံာ်ဝဲလၢအဂံၢ်အဘါအဃိသတးဒီး တၢ်လၢအပိာ်ထွဲထီၣ်အခံန့ၣ် မ့ၢ်တၢ်ကီတၢ်ခဲသ့ၣ်တဖၣ်န့ၣ်လီၤ. ပကကွၢ်ကဒါက့ၤစီၤယိၤသးလီၤ. အတၢ်မံမီၢ်မ့ၢ်ဝဲဒၣ်ကကဲထီၣ်ဝဲဒၣ်ခိၣ်နၢ် ကကဲထီၣ်ဝဲဒၣ်စီၤပၤလၢအဒီပုၢ်ဝဲၢ်ကျါလီၤ. ဘၣ်ဆၣ်သနာ်က့ဒီး ဘၣ်ကွၢ်ဆၢၣ်မဲာ်လဲၤခီဖျိဝဲဒၣ်နီၢ်ဆံးစၢ်လၢဟဲမဲထီၣ်ဝဲဒၣ်လၢ ဒီပုၢ်ဝဲၢ်သ့ၣ်တဖၣ်သးဟ့အီၤ, ဘၣ်တၢ်ဆါလီၤကွံာ်အီၤဒ်ကုၢ်အသိး ကဘၣ်လဲၤအိၣ်ဝဲဒၣ်လၢဃိာ်ပူၤလီၤ. စီၤယိၤသးပာ်ဝဲဒ်အမ့ၢ်နီၢ်ဆံးစၢ်လၢဟဲမဲထီၣ်, အကတီၢ်ဘၣ်န့ၣ် ကစၢ်ယွၤကကွၢ်ကျဲၤန့ၢ်ယၤလီၤ. တုၤအကတီၢ်ဘၣ်ဒီး ဒ်စီၤယိၤသးအတၢ်မံမီၢ်အသိးန့ၣ် အဝဲကဲထီၣ်ဘၣ်ဝဲဒၣ် စီၤပၤခံဂၤတဂၤလၢကီၢ်အဲၤကူပတူးန့ၣ်လီၤ. လံာ်တၢ်ကတိၤဒိအဆၢဒိၣ် 22 အဆၢဖိ 4 တဲဝဲဒၣ် တၢ်သူၣ်စူၤသးစူၤဒီးတၢ်ပျံၤယွၤန့ၣ် အကတၢၢ်မ့ၢ်တၢ် အကတၢၢ်မ့ၢ်တၢ်ထူးတၢ်တီၤ, တၢ်ကပီၤ, တၢ်လၤကပီၤဒီးတၢ်မူလီၤ. တုၤအကတီၢ်ဘၣ်န့ၣ် စီၤယိၤဘးမ့ၢ်ဂ့ၤ, စီၤယိၤသးမ့ၢ်ဂ့ၤ, အိၣ်ဒီးတၢ်ထူးတၢ်တီၤ, အိၣ်ဒီးတၢ်လၤကပီၤ, အိၣ်ဒီးတၢ်မူန့ၣ်လီၤ. လၢတၢ်န့ၣ်အဃိသတးဒီး ဖဲပဘၣ်ကွၢ်ဆၢၣ်မဲာ်ဒီး နီၢ်ဆံးစၢ်ဟဲမဲထီၣ်လၢပသးသမူအစံာ်ပျီပူၤန့ၣ် ဘၣ်ကူၣ်ဘၣ်ဂီၤတဂ့ၤ, ဘၣ်ယိၣ်တၢ်တဂ့ၤ, ထဲနာ်ကစၢ်ယွၤက့ၤ, ကစၢ်ယွၤလၢကကျဲၤတၢ်လၢယဂီၢ်လီၤ. တၢ်ခံမံၤတမံၤလၢပကမၤလိသကိးန့ၣ် နီၢ်ဆံးစၢ်လၢဟဲမဲထီၣ်လၢနတၢ်အိၣ်မူပူၤလီၤ. နီၢ်ဆံးစၢ်လၢဟဲမဲထီၣ်လၢနတၢ်အိၣ်မူပူၤလီၤ. တၢ်ကတိၤလၢခံကတၢၢ် ယပုၢ်သ့ၣ်ဝဲၢ်သ့ၣ်ဧၢ, အိၣ်ဆူၣ်အိၣ်ချ့လၢကစၢ်အပူၤ, ဒီးလၢအဝဲဒၣ်စိကမီၤအဂံၢ်အဘါပူၤတက့ၢ်. လၢနအိၣ်ဆူၣ်အိၣ်ချ့လၢနီၢ်ခိအဂီၢ်န့ၣ် နဂုာ်ကျဲးစၢးလီၤ. ဒ်န့ၣ်အသိးလၢနီၢ်သးတၢ်အိၣ်ဆူၣ်အိၣ်ချ့အဂီၢ်န့ၣ် နကဘၣ်ဂုာ်ကျဲးစၢးရ့ဒီးကစၢ်ယွၤစ့ၢ်ကီးန့ၣ်လီၤ. အဃိသတးဒီး စီၤပီလူးဟ့ၣ်ဂံၢ်ဘါပှၤဒ်လဲၣ်. တၢ်ကတိၤလၢခံကတၢၢ် ယပုၢ်သ့ၣ်ဝဲၢ်သ့ၣ်ဧၢ, အိၣ်ဆူၣ်အိၣ်ချ့လၢကစၢ်အပူၤ, ဒီးလၢအဝဲဒၣ်အစိကမီၤအဂံၢ်အဘါပူၤတက့ၢ်. လၢနတၢ်အိၣ်မူပူၤန့ၣ် လၢနီၢ်ခိအတၢ်ဆူးတၢ်ဆါအတၢ်မၤတံာ်တာ်အဃိသတးဒီး နလဲၤလၢတၢ်ဆါဟံၣ်လီၤ. ဒီးတုၤအဆၢဟဲက့ၤ, ဘၣ်ဆၣ်သနာ်က့ ပမ့ၢ်လဲၤလၢကသံၣ်သရၣ်အိၣ်န့ၣ် အဆၢ, ပလဲၤစံးပသူၣ်ယၤ ပလဲၤစံးပသးမုၢ်န့ၣ် ကသံၣ်သရၣ်ဟဲက့ၤကိးနၤဖိလီၤ. အိၣ်ဒီးတၢ်ဘၣ်ယိၣ်လီၤ. ပှၤလၢအလဲၤလၢတၢ်ဆါဟံၣ်ဒ်သိးယၤသ့ၣ်တဖၣ်သ့ၣ်ညါလီၤ. မ့ၢ်တၢ်ဆါအဆၢကဟဲက့ၤထီၣ်ဒ်လဲၣ်. ပဘၣ်ယိၣ်တၢ်လီၤ. ဖဲပလဲၤလၢတၢ်ဆါဟံၣ်ဒီး ပဟဲက့ၤအဆၢကတီၢ်, တၢ်ဆူးတၢ်ဆါမၤတံာ်တာ်ပှၤ ပန့ၢ်ဘၣ်တၢ်အဆၢလၢ နအိၣ်ဒီးသွံၣ်ဆၢ, နအိၣ်ဒီးဆံၣ်ဆၢလီၤ. နအိၣ်ဒီးကလံၤတၢ်ဆါလီၤ. နမၤလဲနသိးလီၤ. ဖဲပဘၣ်ကွၢ်ဆၢၣ်မဲာ်တၢ်ဒ်အံၤအဆၢကတီၢ်န့ၣ် ပာ်ပသးမုာ်မုာ်တက့ၢ်. ပာ်အီၤဒ်အမ့ၢ် နီၢ်စံစၢ်ဟဲမဲထီၣ်လၢနတၢ်အိၣ်မူပူၤလီၤ. ကစၢ်ယွၤကကွၢ်ကျဲၤန့ၢ်ယၤလီၤ. အဝဲပတုာ်ယၤတသ့ဘၣ်, ဟံးကွံာ်ယသးသမူတသ့ဘၣ်, မ့တမ့ၢ်လၢကစၢ်ယွၤဟ့ၣ်အခွဲးဘၣ်န့ၣ်. တဘျီဘျီဖဲပနၢ်ဟူတၢ်အဆၢန့ၣ် ပသူၣ်လၢာ်သးလၢာ်ကွံာ်လီၤ. တနီၤနီၤတုၤဒၣ်လဲာ်လၢမၤကတၢၢ်ကွံာ်အတၢ်အိၣ်မူလီၤ. ထဲပနၢ်ဟူဘၣ်တၢ်အဆၢအဝဲန့ၣ်န့ၣ် ဘၣ်ယိၣ်တဂ့ၤ, ပာ်နသးမုာ်မုာ်, ဃ့ဘါထုကဖၣ်, မ့မ့ၢ်ကစၢ်ယွၤအတၢ်တိာ်ပာ်လၢနဂီၢ်ဒီး ကစၢ်ယွၤမ့ၢ်တဟ့ၣ်အခွဲးဘၣ်ဒီး နသးသမူအံၤနကအိၣ်မူဒံးတၢ်တၢ်လီၤ. ပှၤတနီၤနီၤအိၣ်ဂံၢ်အိၣ်ဘါအိၣ်ဆူၣ်ချ့လီၤ. ဘၣ်ဆၣ်သနာ်က့ဒီးတုၤအကတီၢ်ဘၣ်န့ၣ် တၢ်ဆူးတၢ်ဆါသ့ၣ်တဖၣ်မၤတံာ်တာ်နၤလီၤ. ဒ်န့ၣ်အသိးလီၤ. ပဝဲသ့ၣ်တဖၣ်ပအိၣ်တအိၣ်ဆူၣ်အိၣ်ချ့ဘၣ် တၢ်ဆူးတၢ်ဆါမၤတံာ်တာ်ပှၤလီၤ. ဘၣ်ဆၣ်သနာ်က့ဒီးပာ်ဒ်အမ့ၢ်နီၢ်စံစၢ်ဟဲမဲထီၣ်လၢနတၢ်အိၣ်မူပူၤတက့ၢ်. တုၤအကတီၢ်ဘၣ်ဒီး ကစၢ်ယွၤကကွၢ်ကျဲၤန့ၢ်ပှၤလီၤ. အဂ့ၢ်ဒ်လဲၣ်, ပမ့ၢ်ယွၤအဖိ ဒီးပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ်လီၤ. ပာ်ပသးမုာ်မုာ်လၢကစၢ်ယွၤအပူၤန့ၣ်တက့ၢ်. ဒီးတၢ်သၢမံၤတမံၤဒီးအကတၢၢ်တမံၤန့ၣ်, နီၢ်စံစၢ်လၢဟဲမဲထီၣ်လၢနတၢ်ဖံးတၢ်မၤအပူၤလီၤ. နီၢ်စံစၢ်လၢဟဲမဲထီၣ်လၢနတၢ်ဖံးတၢ်မၤအပူၤလီၤ. ယဟဲလၢကီၢ်အမဲရကၤ ယမၤတၢ်လၢ company တဖျၢၣ် ထဲတဖျၢၣ်ဧိၤလီၤ. ဒီးလၢပတၢ်ဖံးတၢ်မၤအပူၤန့ၣ် ပဘၣ်ကွၢ်ဆၢၣ်မဲာ်တၢ်အါမးလီၤ. ယဘၣ်ကွၢ်ဆၢၣ်မဲာ်တၢ်အါမး, ပဘၣ်ကွၢ်ဆၢၣ်မဲာ်တၢ်အါမး, လၢ company မ့ၢ်ဂ့ၤ, လၢပှၤမၤသကိးတၢ်မ့ၢ်ဂ့ၤ, လၢပမၤသကိးတၢ်သ့ၣ်တဖၣ်အကျါမ့ၢ်ဂ့ၤ, ပဘၣ်ကွၢ်ဆၢၣ်မဲာ်တၢ်အါမးလီၤ. ပဘၣ်လဲၤခီဖျိတၢ်အါမးလီၤ. ပကဒူးကဒ့ၣ်တၢ်လီၤ. ဒီးလၢပတၢ်ကဒူးကဒ့ၣ်အပူၤအံၤန့ၣ် ပမ့ၢ်ပာ်ဒ့ၣ်ပာ်ကမၣ်ကဒူးကဒ့ၣ်ဟးထီၣ်ကွံာ်တၢ်မၤ လဲၤဖဲပသးမၤဖဲပသးန့ၣ် အဝဲအံၤမ့ၢ်တၢ်လၢအကဒုးဆူနၤလၢနတၢ်အိၣ်မူပူၤလီၤ. အကဒုးဆူနၤလၢနတၢ်အိၣ်မူပူၤလီၤ. ပာ်နသးမုာ်မုာ်, company တဖျၢၣ်အံၤ ယမၤတၢ်ဒ်အံၤလီၤ. ယလဲၤကွၢ်လၢအသီတဖျၢၣ် တၢ်နီၢ်စံစၢ်ဟဲမဲထီၣ်လၢကမၤတံာ်တာ်နၤအိၣ်စ့ၢ်ကီးလီၤ. ကိးမံၤဒဲးလီၤ, ကိးမံၤဒဲးလီၤ လၢနဘၣ်ကွၢ်ဆၢၣ်မဲာ်လဲၤခီဖျိ. ဘၣ်ဆၣ်သနာ်က့ဒီး ဖဲနကွၢ်ဆၢၣ်မဲာ်တၢ်ဒ်န့ၣ်အဆၢကတီၢ်န့ၣ် ပာ်အီၤဒ်အမ့ၢ်နီၢ်စံစၢ်လၢဟဲမဲထီၣ်, ပာ်နသးမုာ်မုာ်တက့ၢ်. ကစၢ်ယွၤနကကွၢ်ကျဲၤတၢ်လၢယဂီၢ်လီၤ. တုၤအကတီၢ်ဘၣ်န့ၣ် ယတၢ်ဖံးတၢ်မၤကဘၣ်လီၢ်ဘၣ်စးလီၤ. နာ်န့ၢ်အီၤလၢလၢပှဲၤပှဲၤတက့ၢ်. လံာ်ရိမ့ၤအဆၢဒိၣ် 12 အဆၢဖိ 21 တဲဝဲဒၣ်, သုတဒိးတၢ်မၤနၢၤသုလၢတၢ်အၢတၢ်သီတဂ့ၤ, မ့မ့ၢ်မၤနၢၤတၢ်အၢလၢတၢ်ဂ့ၤတက့ၢ်. ဖဲနဘၣ်ကွၢ်ဆၢၣ်မဲာ်တၢ်ဒ်အံၤအဆၢကတီၢ်န့ၣ် ဟ့ၣ်ဃာ်တၢ်အၢလၢတၢ်အၢတဂ့ၤ, ပာ်နသးမုာ်မုာ်တက့ၢ်. ပာ်ဒ်အမ့ၢ်နီၢ်စံစၢ်ဟဲမဲထီၣ်, ကစၢ်ကကွၢ်ကျဲၤန့ၢ်တၢ်လၢယဂီၢ်လီၤ. တၢ်ကတိၤလၢခံန့ၣ်, လၢနတၢ်အိၣ်မူပူၤ, တၢ်ဘၣ်ယိၣ်ဘၣ်ဘီ, တၢ်ကီတၢ်ခဲ, တၢ်ဆူးတၢ်ဆါ, တၢ်ဘၣ်ဂံၢ်ဂူာ်, မ့ၢ်ဟဲထီၣ်လၢနဟံၣ်ပူၤ, လၢနသးသမူပူၤ, လၢနတၢ်ဖံးတၢ်မၤပူၤန့ၣ်, ပာ်အီၤဒ်အမ့ၢ်နီၢ်စံစၢ်လၢဟဲမဲထီၣ်, ဘၣ်ဆၣ်သနာ်က့ဒီးတၢ်ဝဲအံၤမၤဟးဂီၤယၤတန့ၢ်ဘၣ်. မ့တမ့ၢ်လၢကစၢ်ယွၤအတၢ်တိာ်လၢယဂီၢ်, မ့တမ့ၢ်လၢကစၢ်ယွၤကျဲၤဝဲန့ၣ် မၤဟးဂီၤယၤတန့ၢ်ဘၣ်. ဒီးတုၤအဆၢကတီၢ်ဘၣ်ဒီး, ကစၢ်ယွၤကကျဲၤန့ၢ်တၢ်လၢယဂီၢ်လီၤ. နာ်အီၤလၢမ့ၢ်တမ့ၢ်နတၢ်ဒုးဘၣ်, မ့ၢ်ယွၤအတၢ်ဒုးလီၤ. တဘၣ်ဟ့ၣ်လၢာ်တၢ်ဆၢကတီၢ်လၢနကထဲးထီၣ်ကွံာ်အီၤတဂ့ၤ. လၢနဂံၢ်နဘါန့ၣ် နမၤအီၤတန့ၢ်ဘၣ်. လံာ်ယိၤဟၣ်အဆၢဒိၣ် 15 အဆၢဖိ 5 အကတၢၢ်တနံၤတဲဝဲဒၣ်, မ့တမ့ၢ်လၢယၤဘၣ်ဒီး, သုမၤတၢ်တသ့နီတမံၤဘၣ်. ကစၢ်ယ့ၣ်ၡူးခရံာ်တဲဝဲဒၣ် မ့တမ့ၢ်လၢအီၤဘၣ်န့ၣ် သုမၤတၢ်တသ့နီတမံၤဘၣ်. လၢပဂံၢ်ပဘါန့ၣ် ပမၤတန့ၢ်ဘၣ်. အဃိသတးဒီး ဘါထုကဖၣ်ဒီးစံးကစၢ်ယွၤဧၢ, ယနာ်လၢနကထဲးထီၣ်ကွံာ်ယၤနီၢ်ဆံးစၢ်လၢ ယတၢ်အိၣ်မူပူၤ, လၢယသးသမူပူၤ, လၢယစံၣ်ပျီပူၤလီၤ. အိၣ်ဒီးတၢ်နာ်န့ၢ်အီၤလၢလၢပှဲၤပှဲၤတက့ၢ်. ယဖိတဖၣ်အကျဲကမၣ်လီၤ. ယဆှၢအီၤလၢကျဲလၢအဘၣ်လီၤ. ဘၣ်ဆၣ်သနာ်က့ဒီးအကျဲကမၣ်လီၤ. ပာ်နသးမုာ်မုာ်, ဘါထုကဖၣ်ဒီးစံးကစၢ်ယွၤဧၢ, ခဲအံၤဒုးယဖိအကျဲကမၣ်လီၤ. ဒ်ကစၢ်ယွၤအကလုၢ်ကထါအသိးန့ၣ် ယဆှၢအီၤလၢကျဲလၢအဘၣ်လီၤ. ဘၣ်ဆၣ်သနာ်က့ဒီး ယနာ်သပှၢ်တၢၢ်လၢမုၢ်တနံၤန့ၣ် အကျဲကဘၣ်လီၤဘၣ်စးက့ၤဝဲလီၤ. ဘါထုကဖၣ်နာ်န့ၢ်အီၤလၢလၢပှဲၤပှဲၤတက့ၢ်. ဒ်န့ၣ်အသိးလီၤ, ယၤဒီးယမါ တၢ်ဂ့ၢ်ကီအိၣ်ထီၣ်လီၤ. လၢတၢ်ဖံးတၢ်မၤပူၤလၢဟံၣ်လၢဃီလီၤ. ခဲအံၤဒုးတၢ်ဂ့ၢ်ကီအိၣ်ထီၣ်လီၤ. ဘါထုကဖၣ်လၢကစၢ်ယွၤ, ကစၢ်ယွၤယနာ်နၤလီၤ. ခဲအံၤဒုးယၤဒီးယမါတၢ်ဂ့ၢ်ကီအိၣ်လီၤ. ဘၣ်ဆၣ်သနာ်က့ဒီးမုၢ်တနံၤပခံဂၤန့ၣ် ပကအိၣ်ဒီးတၢ်နၢ်ပၢၢ်လိာ်သး, ပအိၣ်ဒီးတၢ်အဲၣ်တၢ်ကွံလၢကစၢ်အပူၤလီၤ. ဘါထုကဖၣ်လၢ်န့ၢ်အီၤလၢလၢပှဲၤပှဲၤန့ၣ်တက့ၢ်. ဒ်န့ၣ်အသိးလီၤ. လၢနတၢ်အိၣ်မူပူၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢဘၣ်အိၣ်မူလဲၤခီဖျိလီၤ. ဘၣ်နသးမုာ်မုာ်တက့ၢ်. ကစၢ်ယွၤဧၢ, တၢ်ဝဲအံၤမ့တမ့ၢ်လၢနတၢ်တိာ်ဘၣ်ဒီး ယသးသမူ မ့တမ့ၢ်လၢတၢ်တိာ်လၢဟဲလၢနၤဘၣ်ဒီး ယသးသမူဟးဂီၤတသ့ဘၣ်. ဘါထုကဖၣ်လၢ်န့ၢ်အီၤလၢလၢပှဲၤပှဲၤန့ၣ်တက့ၢ်. တုၤကတီၢ်ဘၣ်ဒီးလၢ်ကစၢ်ဧၢ, နကမၤဘျါက့ၤတၢ်ဆူးတၢ်ဆါလၢယဘၣ်ကွၢ်ဆၢၣ်မဲာ်သ့ၣ်တဖၣ်လီၤ. ပာ်အီၤဒ်အမ့ၢ်နီၢ်ဆံးစၢ်လၢဟဲမဲထီၣ်န့ၣ်တက့ၢ်. ဒ်န့ၣ်အသိးလီၤ. လၢနတၢ်အိၣ်မူပူၤန့ၣ် လၢတၢ်ဖံးတၢ်မၤနဘၣ်ကွၢ်ဆၢၣ်မဲာ်လီၤ. ကစၢ်ဧၢ, ယတၢ်ဖံးတၢ်မၤခါအံၤတဘၣ်လီၢ်ဘၣ်စးဘၣ်နၤ. ခဲအံၤလၢယတၢ်ဖံးတၢ်မၤန့ၣ် တဘၣ်လီၢ်ဘၣ်စးဘၣ်, ယဘၣ်ကွၢ်ဆၢၣ်မဲာ်လဲၤခီဖျိတၢ်အါမးလီၤ. ပာ်အီၤဒ်အမ့ၢ်နီၢ်ဆံးစၢ်ဟဲမဲထီၣ်, ဘါထုကဖၣ်ဒီးစံးကစၢ်ယွၤဧၢ, ယတၢ်ဖံးတၢ်မၤခဲအံၤတဘၣ်လီၢ်ဘၣ်စးဘၣ်. ဘၣ်ဆၣ်သနာ်က့ဒီးယနာ်န့ၢ်နၤလၢပှဲၤပှဲၤလီၤ. မုၢ်တနံၤန့ၣ် တၢ်ဖံးတၢ်မၤကဘၣ်လီၢ်ဘၣ်စးလီၤ. နာ်န့ၢ်အီၤလၢလၢပှဲၤပှဲၤန့ၣ်တက့ၢ်. လၢတၢ်န့ၣ်အဃိသတးဒီး ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, ပဘၣ်အိၣ်မူလဲၤခီဖျိတၢ်ကိးဂၤဒဲးလီၤ. တမ့ၢ်လၢပှၤအိၣ်ဒီးကျိၣ်စ့အါအါမး အတၢ်အိၣ်မူလဲၤဘျ့ဘျ့ဆှီဆှီတမ့ၢ်ဘၣ်. အဝဲသ့ၣ်တဖၣ်န့ၣ် လၢအတၢ်အိၣ်မူပူၤဘၣ်ကွၢ်ဆၢၣ်မဲာ်လဲၤခီဖျိဒီးနီၢ်ဆံးစၢ်လၢအဟဲမဲထီၣ်ဒီးမၤတံာ်တာ်အီၤစ့ၢ်ကီးန့ၣ်လီၤ. ဒ်န့ၣ်အသိးပဝဲသ့ၣ်တဖၣ်လီၤ. ပာ်ပသးမုာ်မုာ်တက့ၢ်. ဘါထုကဖၣ်ဒီးစံးကစၢ်ယွၤဧၢ, ယနာ်နၤလၢပှဲၤပှဲၤလီၤ. တၢ်ဂ့ၢ်ကီသ့ၣ်တဖၣ်အံၤမုၢ်တနံၤန့ၣ် နကထုးထီၣ်ကွံာ်န့ၢ်ယၤ, ဒီးယကအိၣ်ဒီးတၢ်သူၣ်မံသးမုာ်လၢနပူၤလီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤပှၤကိးဒံကိးဂၤဒဲးတက့ၢ်. တၢ်ဘျုးဒိၣ်မး.